တဲန့ၢ်သုတၢ်ကစီၣ်အဝဲအံၤမ့ၢ်ထံလီၢ်ကီၢ်ပူၤအတၢ်ကစီၣ်နီၤ, မ့ၢ်ထံလီၢ်ကီၢ်ပူၤအတၢ်ကစီၣ်ဒီးလၢ ဖဲ ဘူးအါဒၢကရိၢ် တၢ်လီၢ်ဘူးသိကီၢ်ဆၣ် သုးက့ယဲၢ်ပူၤ အဃိန့ၣ် တၢ်ဟူးတၢ်ဂဲၤန့ၣ်မ့ၢ်ဒၣ် ဖဲန့ၣ်ပယီၤသ့ၣ်တဖၣ်ဟူးဂဲၤဝဲဒ်သိးကဟဲဆှၢတၢ်အီၣ်တၢ်အီ, ကဟဲဆှၢတၢ်အီၣ်တၢ်အီဒီး ဖဲန့ၣ်တၢ် ဘၣ်ပှၤကညီသုးမုၢ် ဒ်အမ့ၢ်ဝဲကညီ KNDO သုးရ့ၣ်တၢ ခးဝဲသ့ၣ် ဖဲ 24 သီ အနံၤတၢတဘျီ, 24 သီအနံၤတၢတဘျီ ဘၣ်ဆၣ်သနာ်က့ တၢ်ဘၣ်ဒိဘၣ်ထံး တၢ်တသ့ၣ်ညါဝဲဘၣ်နီၤ. ခံ, ဒီးဝံၤအလီၢ်ခံန့ၣ် ပယီၤန့ၣ်ဟူးဂဲၤ, ဟူးဂဲၤဝဲဒီး လၢခံဟးပာ်လီၤဝဲလါက့နီၤ, ပာ်လီၤဝဲလါက့ တၢ်လီၢ်တတီၤပာ်လီၤက့ ပာ်လီၤလါက့လဲၤဝဲဒ်သိးအဝဲသ့ၣ်ဟဲဒီးက့ၤက့ၤဝဲကဖျိဂီၢ်နီၤ, က့ၤက့ၤဝဲဒ်သိးတၢ်မၤတံာ်တာ်အီၤသုတအိၣ်တဂ့ၤဒီး ဖဲအဝဲ ဖဲ 25 သီအနံၤန့ၣ် အဝဲသ့ၣ်ဟးအဝဲဒီး ဖဲအနၣ်ရံၣ် 10, အနၣ်ရံၣ် 10 ဂီၤခီ အနၣ်ရံၣ် 10 လၢ 25 သီဂီၤ အနၣ်ရံၣ် 10 န့ၣ် ဘၣ်ဝဲမ့ၣ်ပိၢ်တဂၤ, ပသ့ၣ်ညါလၢဘၣ်မ့ၣ်ပိၢ်တဂၤ, ဒီးဝံၤအလီၢ်ခံ ဒီးအဝဲသ့ၣ်န့ၣ် အတၢ်ဟူးတၢ်ဂဲၤန့ၣ်တပတုာ်ဘၣ်, ဆဲးဟူးဂဲၤဝဲ, ဆဲးဟူးဂဲၤဝဲဒီး ဒီးဝံၤအလီၢ်ခံန့ၣ် ဘၣ်ကဒီးဖဲမ့ၣ်ပိၢ်ဖဲ 11 နၣ်ရံၣ်န့ၣ်တဂၤ, ဒီးပယီၤန့ၣ် အဝဲသ့ၣ်ဟူးဂဲၤဝဲတၢ်လီၢ်ဒ်န့ၣ်ဒီး လဲၤထီၣ်က့ၤလီၤဝဲအါထီၣ်ဒီး လၢခံန့ၣ် ပသ့ၣ်ညါလၢအဝဲသ့ၣ်န့ၣ် က့ၤအိၣ်ဖှိၣ်ဒီးဘၣ်ဝဲဒၣ်လၢ ပကညီသုးမုၢ်ဒိၣ်အတၢ်ဟူးတၢ်ဂဲၤအကျိၤပူၤစ့ၢ်ကီးဒီး ဖဲဟါခီ 2 နၣ်ရံၣ်အမံးနံး 30 န့ၣ် ပထံၣ်ဘၣ်လၢအဝဲသ့ၣ်န့ၣ် ဖဲမၤမုၢ်ပျီစ့ၢ်ခံလီၤ ကိးဝဲဒၣ်လၢတၢ်လီၢ်န့ၣ်မ့ၢ်လဲၣ်, ကိးဖဲမၤမုၢ်ပျီစ့ၢ်ခံလီၤ ကိးဝဲလၢကျိၣ်သိၣ်ထး တၢ်လီၢ်န့ၣ် ဒီးဘၣ်တၢ်ထုးအီၤလၢမ့ၣ်ပိၢ်ဒီးဖဲန့ၣ် တၢ်ထုးအီၤလၢမ့ၣ်ပိၢ်ဒီးပသ့ၣ်ညါဘၣ်လၢ တၢ်ဘၣ်ဒိဘၣ်ထံးဒီးတၢ်သံဒုးအိၣ်ဝဲအါအါ ဘၣ်ဆၣ်သနာ်အနီၣ်ဂံၢ်နီၣ်ဒွးဒုး ပတသ့ၣ်ညါဘၣ်နီၤ. အဃိန့ၣ်ဒီး ခဲအံၤမုၢ်မဆါတနံၤညါဒုး ပထံၣ်ဘၣ်လၢပ စကစ အသုးသ့ၣ်တဖၣ် ဒုးဟူးဂဲၤအါမး, ဒီးပယီၤသုးလၢအဟူးဂဲၤဖဲတၢ်လီၢ်ဖဲန့ၣ်သ့ၣ်တဖၣ်အီၤဒ်န့ၣ် ပတသ့ၣ်ညါအဝဲအသုးနီၣ်ဂံၢ်နီၣ်ထံးလီၤတံၢ်လီၤဆဲးဘၣ်. ဒီးအဝဲန့ၣ် မ့ၢ်တၢ်ကစီၣ်တခါအံၤလၢပှၤဟ့ၣ်ပှၤန့ၣ် မ့ၢ်ဝဲဒၣ်ပှၤဘၣ်မူဘၣ်ဒါလၢ ကီၢ်ဘူးသိကီၢ်ဆၣ်အပူၤန့ၣ် ဟ့ၣ်ပှၤတၢ်ကစီၣ်ဒ်န့ၣ်လီၤ. ဒီပုၢ်ဝဲၢ်ကိးဒံကိးဂၤဒဲး, မ်သုမၤန့ၢ်အီၣ်ကဲပူၤဒုၣ်ပူၤဒါ, ဒီးခီဖျိလၢသုဒိကနၣ်ဘၣ်ဝဲဖိၣ်ဃဲအကီၢ်သူလ့ၤအတၢ်ကစီၣ်အံၤ, အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်တခါလၢအသီဒီးသုတဘၣ်သးပ့ၤနီၣ် subscribe ဒီး like တဂ့ၤနီၤ. အဝဲန့ၣ်မ့ၢ်ဒၣ်ပတၢ်ဃ့ကညးလၢခံကတၢၢ်န့ၣ်လီၤ. တၢ်ဘျုးတၢ်ဖှိၣ်လီၤ.